လၢယကဟဲယထံၣ်ဘၣ်ဝဲဒၣ်ယသကိး သရၣ် David, 77 years and 66 years. You remember that? No, last year. When Noni Kadela, I use him like a slave. Okay, တနံၤညါအံၤနီၤ ပစံးဘျုးကစၢ်ယွၤ လၢပကစၢ်ယွၤအခ့အပှၤသ့ၣ်တဖၣ်, ကစၢ်ယွၤ ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကမၤမ့ၢ်ပှၤမၤယွၤ ပှၤကၢ်လီၤ. အဲၣ်ဒိးမၤယွၤအတၢ်န့ၣ် ဘၣ်မၤဒ်လဲၣ်. အဝဲတဲဝဲဒၣ် နအဲၣ်ဒိးမၤယွၤတၢ်ဧါ, နအဲၣ်ဒိးမၤယွၤတၢ်န့ၣ် နာ်က့ၤပှၤလၢအဝဲဒၣ်မၢလီၤတၢ်တဂၤ. အဃိဒီး ပှၤမၤလိတၢ်တခါအံၤန့ၣ် တမ့ၢ်ဘၣ်သ့ၣ်န့ၣ် ကဟီတရါ လဲၤကဲ evangelist လၢတၢ်ဆၢကတီၢ်ခဲလၢာ်ဘၣ်. နာ်က့န့ၣ် အနာ်ကစၢ်ယ့ၣ်ၡူးခရံာ်ဒီးအိၣ်လၢလံာ်ဃီန့ၣ် မၤယွၤတၢ် လၢကရူၢ်ကရၢပူၤလၢတၢ်အိၣ်ဖှိၣ်ပူၤဒီးဖဲအသ့န့ၣ် ကမၤဝဲလီၤ. အၤမ့ၣ်. ဘၣ်မနုၤအဃိပှၤလဲၤဒုးယါဒီး သရၣ်တကးန့ၣ်ဒုး အဝဲသ့ၣ်ပဘျီန့ၣ် လဲၤဒီလါဒီလါ အဃိဒီးလဲၤလၢယိၤကီၢ် လဲၤလၢအီစထြ့လယါ ဖဲန့ၣ်သရၣ် လဲၤထူဝ့ၢ်မ့ၢ်ယါ အဝဲဟဲတုၤလၢအမဲရကၤ အိၣ်လၢအီစထြ့လယါ, အိၣ်ဒီးတနံၤညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါတစဲးဖိ, ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ဘၣ်တၢ်လ့ပစီလၢမုၣ်ကီၤလံၢ်, ဒီးမုၣ်ကီၤလံၢ်တဂၤန့ၣ် အဝဲမဲာ်ကဲဒိၣ်မး, အဝဲလ့ပစီကစၢ်ယ့ၣ်ၡူးခရံာ်တၢ်အီၣ်ဒီးလၢ တၢ်သူၣ်အီၣ်တၢ်ဆိးတၢ်ကမီၤဒီးတၢ် လၢမ့ၢ်ဝဲဒၣ်တၢ်အုၣ်ကညီၤ ဒီးတၢ် ဒ်သိးတၢ်လီၢ်တၢ်လၤတၢ်လၤတၢ်ကပီၤသ့ၣ်တဖၣ်, တုၤဒၣ်လဲာ်လၢကစၢ်ယ့ၣ်ၡူးခရံာ်တဲဒၣ် ဟးထီၣ်ကွံာ်, နဘၣ်မၤထဲယွၤနကစၢ်အတၢ်, နဘၣ်ဘူၣ်ထီၣ်ဘါထီၣ်ထဲယွၤနကစၢ်အတၢ်, ဒီးကစၢ်ယ့ၣ်ၡူးခရံာ်မၤကတၢၢ်ကွံာ်ဝဲဒၣ် အတၢ်မၤလိာ်အဘီ 10 န့ၣ်လၢခံဘီ, ပရိၣ်ဘၣ်ကိးဂၤဒဲး အဲၣ်ယွၤပကစၢ်လၢပသူၣ်ကံၢ်ပသးလဲပသးဒီဖျၢၣ်ညါ ပတၢ်ကူၣ်ပသးပူၤဘၣ်ထဲအလၢာ်, ဒီးအဲၣ်ပှၤတဂၤ ဒ်ပအဲၣ်လီၤပသးအသိး, အဝဲန့ၣ်ဖဲအံၤစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ ပကဘၣ် မုၣ်ကီၤလံၢ် ဒီးပှၤခဲလၢာ် ဘၣ်ဘါထီၣ်ကစၢ်ယွၤထဲအဝဲဒၣ်, ဒီးဘၣ်မၤကစၢ်ယွၤအတၢ်, ဒီးကစၢ်ယွၤန့ၣ်မ့ၢ်ပဘါအီၤ, ဒီးပဘၣ်ဘါအီၤလၢ ဂီၤလၢဟါလၢမုၢ်ဆါ ဂီၤဆၢကတီၢ်ဒဲး, ဘါန့ၣ်တမ့ၢ်ဒ်သိးလၢ ပကဘၣ်အိၣ်ဒီးတၢ်ရဲၣ်တၢ်ကျဲၤဒီး item တၢ်လၢာ်, ပဘါလၢပသးပူၤန့ၣ် ပာ်ထူၣ်ပာ်ထီ, ဒီးပကမၤအတၢ်န့ၣ် ပနာ်ကစၢ်ယ့ၣ်ၡူးခရံာ်န့ၣ် ပနာ်အတၢ်, ပမၤကစၢ်ယွၤအတၢ်, ဒီးနလဲၤစံးဘျုးသးခုကစီၣ်တၢ်လၢကီၢ်အမဲရကၤန့ၣ် တကဲ president ကိးဂၤဒဲးဘၣ်, ပတကဲ lawyer ကိးဂၤဒဲးဘၣ်, နာ်က့ဒီးပှၤကဲဝဲဒၣ် American citizen ခဲလၢာ်ခဲဆ့လီၤ. အဃိဒီးပှၤနာ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢအမၤကစၢ်ယွၤတၢ် အိၣ်လၢယွၤအဘီအမုၢ်ပူၤ, အဃိဒီးသုကဘၣ်တီဒီးကစၢ်ယ့ၣ်ၡူးခရံာ်, ပဝဲပှၤလၢအအၢၣ်လီၤအသးသ့ၣ်တဖၣ်န့ၣ် ပကလဲၤလီၤ. အဃိဒီးသုဘၣ်ဘါယွၤမ့ၢ်ဆူၣ် အဒိၣ်ကစၢ်လၢသးပူၤ, ဒီးမၤကစၢ်ယွၤအတၢ်, အဝဲန့ၣ် နကဘၣ် အဲၣ်ပှၤလၢနကၢၤဒီးမၤစၢၤအီၤ, တၢ်သးဝံၣ်မုၢ်ကၢၤန့ၣ် အိၣ်ဒၣ်အခီပညီဂ့ၤဒိၣ်မးလီၤ, လၢပှၤသးဝံၣ်ဝဲဒၣ် လၢအဖျၢၣ်ဖးဖဲန့ၣ်, အဃိဒီး ခဲအံၤန့ၣ် သုကလဲၤ ဒီးဘၣ်သ့ၣ်န့ၣ်လဲၤတတုၤဘၣ်, ဘၣ်ကွၢ်ခိၣ် တနီၤနီၤ, အဃိဒီး သုကမၤလၢသုဟံၣ်ဖိဃီပူၤ, သုဖိတကျါန့ၣ် သုတၢ်ထုကဖၣ်န့ၣ် သုတၢ်သိၣ်လိအီၤန့ၣ် လၢခံန့ၣ် ကကဲထီၣ် evangelist, ကကဲထီၣ်တၢ်အိၣ်ဖှိၣ်သရၣ်, ကကဲထီၣ်ဝဲဒၣ်ပှၤဝံ, ဒီးကကဲထီၣ်ဝဲဒၣ်ပှၤစံးတၢ်သးခုကစီၣ်, ကကဲထီၣ်ပှၤသ့ၣ်တဖၣ်လၢအမၤယွၤအတၢ်မၤလၢကျဲကလုာ်ကလုာ်လီၤ. အန့ၣ်လၢသုတၢ်ဟ့ၣ်လီၤသုသး, တၢ်ထုကဖၣ်ဒီးသုတၢ်သိၣ်လိအီၤလၢယွၤအကလုၢ်ကထါအဃိ, အဝဲန့ၣ်မ့ၢ်တၢ်လၢပထံၣ်ဝဲဒၣ်ပှၤအါဂၤ, အဝဲသ့ၣ်တဖၣ်န့ၣ် မၤလိလံာ်စီဆှံဖျိလံဒီး မၤကစၢ်ယွၤအတၢ်မၤသ့ၣ်တဖၣ်န့ၣ်, ဒီးသုတၢ်ထုကဖၣ်န့ၣ် သ့ၣ်ညါဝဲဒၣ်လၢကစၢ်ယွၤစံးဆၢသု, သုမ့ၢ်ထံၣ်လၢတၢ်ကီတၢ်ခဲအိၣ်န့ၣ် ဃ့ဘါထုကဖၣ်, ဘါထီၣ်ကစၢ်ယွၤ, သုကအိၣ်ဒီးတၢ်ဂံၢ်တၢ်ဘါ, သုကပှဲၤဒီးတၢ်စိတၢ်ကမီၤ, ဘၣ်မနုၤလဲၣ်, ယကတဲဒၣ်လၢခံကတၢၢ်တခါဃီန့ၣ် ယတၢ်ဒိ ပှၤလၢအမၤကစၢ်ယွၤအတၢ် လၢ ကဲသိးယဲန့ၣ် ယတထီၣ်ဘၣ်အီၤဘၣ် ယသ့ၣ်ညါ, နာ်က့န့ၣ် ပကဘၣ်ကျဲးစၢး, သရၣ်တဂၤအံၤန့ၣ် အဝဲဒၣ်ပာ်လီၤတၢ်အိၣ်မူ လၢအဝဲဒၣ် မ့ၢ်ပှၤလၢအရ့လိာ်ကစၢ်ယွၤလၢ midnight လၢမုၢ်နၤခီ 12 နၣ်ရံၣ်, အဃိဒီးအဝဲဒၣ်န့ၣ် တၢ်မၤအါ, အအိၣ်ဒၣ်မါအိၣ်ဒၣ်အဖိနာ်က့န့ၣ် လဲၤဟီတရါလၢစတဲလီၤ ဃ့ဘါထုကဖၣ်လၢပှၤဂီၢ်, ပှၤကိးလၢမုၢ်နၤခီ ဒီးအဝဲဘၣ်လဲၤလၢတၢ်ဆါဟံၣ်, တၢ်မၤအါနာ်က့န့ၣ် 12 နၣ်ရံၣ်န့ၣ် အဝဲဒၣ် ဆဲးဃာ်တၢ်ဆၢကတီၢ်လၢကစၢ်ယွၤ, အဃိဒီးအဝဲဒၣ် ဃ့ဘါထုကဖၣ် 12 နၣ်ရံၣ်န့ၣ် ဟဲဖးလံာ်စီဆှံဒီး ဃ့ဘါထုကဖၣ်ကိးမုၢ်နၤ, အဝဲအိၣ်ဒီး special room တဖျၢၣ်, ဒီးအဝဲဒၣ်ဃ့ဘါထုကဖၣ် ကိးမုၢ်နၤ 12 နၣ်ရံၣ်န့ၣ် အဝဲဒၣ် ဟဲလီၤဃ့လၢကစၢ်ယွၤ, တၢ်မၤမ့ၢ်အါထဲလဲၣ်ထဲလဲၣ် မၤတတုၤဘၣ်ဒၣ်လဲာ်ဒီး အဝဲန့ၣ်ဟဲရ့ဒီးကစၢ်ယွၤ, အဃိဒီးအဝဲမၤဝဲဒၣ် အနံၣ်အါအလါအါ, ပတဲန့ၣ်မၤဝဲဒၣ်နံၣ် 20, 30 လီၤ. ခီပညီန့ၣ်တပာ်လီၤဖိဝဲဘၣ်. ဒီးလၢအိၣ်တနၤန့ၣ် အဝဲဒၣ်အတြဲၤ, ဖဲန့ၣ်ယဟးလၢပှၤတြဲၤတဘျုးဖျၢၣ်, နမ့ၢ်အိးထီၣ်န့ၣ် လီၤန့ၣ် ပှၤမံနၤဒ့ဂၤန့ၣ် ဂဲၤဆၢထၢၣ်, အဃိဒီး အဝဲဒၣ်အတြဲၤဘၣ်နာ်က့ ပှၤတၢ်ကစၢ်န့ၣ်တမ့ၢ်ဘၣ်နီၤ, အဝဲဒၣ် ဘါထုကဖၣ်တၢ်ဒီး အဝဲဒၣ်ဆီၣ်လီၤစု သုဘါထုကဖၣ်ဒီး ဖဲအခးလၢဆှံဝံၤဒီး သုဘါထုကဖၣ်ဒီးဆီၣ်လီၤစုလၢ အဝဲဒၣ်လံာ်စီဆှံအလိၤဖဲန့ၣ် ဒီးဖဲန့ၣ်န့ၣ် တၢ်သီၣ်ဝဲဒၣ် အံၤလီၤခံလီၤ, အဝဲပာ်ခီၣ်ဃီဟးသီၣ်ဝဲ, ပှၤကမျၢၢ်လီၤလၢအပျံၤတၢ်ဆူၣ်ဒီး ဘၣ်ကွၢ်န့ၣ်, ဘၣ်ကွၢ်, ကိးထံတံၢ်ကထီ, နာ်က့အဝဲန့ၣ်န့ၣ် အသးစၢၢ်ဆၢ ဘါထုကဖၣ်, ဒီးတၢ်ခီၣ်တခါန့ၣ် ဟဲဘူးထီၣ်ဒီး, ဘူးထီၣ်, ဘူးထီၣ်ဒီး ဘူးလၢအသးခံန့ၣ် အဝဲဒၣ်အသးစၢၢ်ဆၢဘါထုကဖၣ်, ဒီးတုၤဒၣ်လဲာ်လၢ တုၤလၢအသးခံဘူးဘူးဒီး အဝဲဒၣ်ပာ်လီၤစုလၢ ဖံဘၣ်ခိၣ်, ဒီးဖဲ အဝဲဒၣ်ပာ်လီၤစုလၢဖံဘၣ်ခိၣ်ခါန့ၣ်န့ၣ် အဝဲဒၣ်လၢအစုညါပူၤန့ၣ် အဝဲထံလီၤစိၤ, ဒီးဖဲန့ၣ်န့ၣ် တၢ်ဂ့ၢ်သဲးလီၤဝဲဒၣ်, ယဖိ, ယသ့ၣ်ညါနီၢ်နီၢ် လၢနတီဒီးယၤလီၤ. နမၤတၢ်အါ, ပှၤတဘျုးဂၤန့ၣ် မၤကစၢ်ယွၤအတၢ်မၤလီၤန့ၣ် အရ့ဒိၣ်ယၤ တပ့ၢ်လၢၤတၢ်လီၢ်နၤနီတဂၤဘၣ်. အဃိဒီးအဝဲန့ၣ်မ့ၢ်တၢ်လၢပာ်ဖျါထီၣ်တၢ်အဲၣ်ဘၣ်ကစၢ်ယ့ၣ်ၡူးခရံာ် နီၢ်နီၢ် နအိၣ်ဒီးတၢ်အိၣ်ဖှိၣ်ဖိဂၤလၢကထိကလး ဘၣ်ဆၣ်က့ဒီး တၢ်အဲၣ်အခီၣ်ထံးတခါန့ၣ် ကစၢ်ယွၤစးလီၤဝဲဒိၣ်မး, အဃိဒီး သုသ့ၣ်နီၣ်ထီၣ်တၢ်ဝဲန့ၣ်, ဒီးမုၢ်ကၢၢ်လၢပနၢ်ဟူတၢ်သးဝံၣ်လၢပမုၢ်လၢသးဝံၣ်ဝဲဒီး ပကဘၣ်အိၣ်ကတဲာ်ကတီၤပသး လၢပတၢ်အိၣ်မူတဂၤဒၣ်ဝဲအဂီၢ်, ဒီးလၢပဖိပလံၤအဂီၢ်, ဒီးလၢပှၤလၢပခိၣ်ပဃၢၤအဂီၢ်, အဃိဒီး ရ့ဒီးကစၢ်ယွၤ, ဘါထီၣ်ယွၤ, ဒီးမၤတၢ်, နဘါထီၣ်ယွၤ, ရ့ဒီးကစၢ်ယွၤဘူးဘူး, ဒီးနမၤယွၤတၢ်သ့ၣ်တဖၣ်န့ၣ် ကစၢ်ယွၤခီတဲဒၣ် သုမ့ၢ်မၤဘၣ်ပှၤစံၣ်တဲၤလၢ သုဒီပုၢ်ဝဲၢ်တဖၣ်န့ၣ် မ့ၢ်သုမၤဘၣ်ယၤလီၤ. မ်ကစၢ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.